နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲးနီၤ, တနံၤညါခီယၤဒီးကၠီသ့ၣ်ဃံၣ်နီၤ, အဟဲလၢတကိးအိၣ်တဂၤ တၢ်ကိးလၢပာ်ပာ်လၢညါကိးနၤပာ်လီၤ ပာ်လၢာ်လီၤ, က့အိၣ်ဝဲလၢညါ တၢ်လၢပာ်ဒီးက့အိၣ်လၢမုၣ်ကနီၤဒီး မုၣ်ကနီၤ ပာ်လၢာ်လီၤ ဝၢ်လီၤ တၢ်ဘျီလီၤတဲဝဲ နီၢ်ကီၢ်ခီဒီး ပလဲၤလၢ ပလဲၤအီၣ်ပှၤမူးလၢမဲာ်ခိးကျိမး, ဒီးပဟဲတလၢက့ၤလၢ ကၠီခံအတကိး ထံၣ်လီၤသးဘၣ်ယံာ်လံဧါသၢနီၤ, တၢ်ကယူၢ်သး လၢဟးအိၣ်တကိးက့ၤ နမ့ၢ်ဒၣ်လၢကဒိပၠးဂုာ်ဒီပုၢ်ဒီဝဲၢ်လၢ ပအီၣ်မူးအီၣ်ပှဲၤတဒိလၢၤဘၣ် ဘၣ်မနုၤလဲၣ်, မူးကိးထံၣ်ဘၣ်ဝဲအါလံက့ၤ အဝဲ တနံၤညါအံၤ ယဟဲအိၣ်လၢယတကိးတဂၤအံၤ နကိးမံၤယဲလဲၣ်, မုၣ်ကနီၤကွၢ်လဲၣ်လဲၣ်ဒီး ယကိးမံၤလၢအဟံၣ်, အဝဲအခိၣ်ဆိပာ်ထီၣ်ဝဲဒ် ခိၣ်ဆိ ယမၤလီၤဖုၣ်လၢလံ အဝဲဒၣ်ပာ်ထီၣ်ဒ်လီၤလီၤ, လၢညါလံ ဖဲယက့ၤလီၤ ယတ့ဖုၣ်လီၤ အဝဲဒၣ်အဟံၣ်, နအဲၣ်ဒိးတဲယဂ့ၢ်ယကျိၤယဲ နတဲသ့မး, နတဲလီၤလၢအဝဲအံၤ, ယဂ့ၢ်ယကျိၤ, ယဂ့ၢ်ယကျိၤဒ်သိးယၤပှၤတဂၤအံၤ, မၤတဂ့ၤလၢယၤန့ၣ်, အအီၣ်က့ၤဆူၣ် ဆူၣ် ယသးဖီၣ်လၢအီသံးဆူၣ်ဃိဘၣ်ယီၤ, ဘၣ်လဲၤဖျါစမူးက့ဒံးယၤ, ဖျါစမူးက့ဒံး, ဘၣ်လဲၤမံတနၤ, အလၢကလံၤရူန့ၣ် ကလံၤအတၢ်ဒုးခါလီၤန့ၣ်, အီသံးဘျီန့ၣ် သူၣ်ဂဲၤယါန့ၣ်, ကံနၢ် တၢ်တဘျီန့ၣ် ကံနၢ်ယါဘၣ်ယၤ, ပာ်ကဲနီၤ, ဒ်အတီၢ်ထးဝါဒၢဧါ အခိၣ်တိ, ကၠီၤဘူၣ်ဟဲယၤ ဘၣ်ယကဲတၢ်ဘျီန့ၣ် အဟံၣ်, ဘၣ်ယကၠီၤဘူၣ်ဟဲမး အမၤဖှီၣ်ဝဲဒၣ်ဝဲတၢ်ဘျီနီၢ်န့ၣ်, နီၢ်ဘၣ်တၢ်ဘျီန့ၣ် ပာ်ယဲ, အလၢ ပှၤအိၣ်လၢခိၣ်လၢဃၢၤ ကနၣ်တကဲဘၣ်, အမံတန့ၢ်ဘၣ်, အလၢမုၢ်နၤအီၤ, အဒီးတၢ်ပာ်တဒီနၤဒီး တုၤဖးဖီမုၢ်ဝဲဒၣ်ပှၤလဲၤမၤတၢ် ဘၣ်လၢပှၤမိၣ်သးမံန့ၣ်, ပှၤကဲန့ၣ်, ညါဃိလဲၣ်မံတန့ၢ်, မံတန့ၢ်ဘၣ်, အီအစ့လဲၤယါန့ၣ်, အိၣ်ဘၣ်ကွဲးလၢညါ, အဝဲ မ့မ့ၢ်အဝဲဃီလီၤဝဲလၢယပုၢ်ဒံး, တၢ်ဝဲဒၣ်မ့ၢ်တၢ်မ့ၢ်အညါဘီၣ်န့ၢ်ပှၤမး, အညါဘီၣ်န့ၢ်ပှၤကၢကလၢာ်, အဝဲဒၣ် အိၣ်လၢယၤလၢယခါဒီးတိဝဲဒၣ်လၢအဖိတၢ်မုၣ်ဖိတဂၤ, ဒီးမ့ၢ်ဝဲ နာ်က့နဲဒၣ်နဟဲထံၣ်က့ၤ တၢ်ဂီၤတဖၣ်အံၤ ယကနၣ်နတၢ်ဆိကမိၣ်ဒီးကဆှၢက့ၤနၤ ဖးယံာ်က့ၤ တၢ်ဝဲပှၤကညီယၤယိယိဖိလီၤ, ပှၤပျးဝဲ, ပှၤကညီယၤဂၢၢ်ဂၢၢ်ကျၢၤကျၢၤလီၤ, မ့ၢ်လၢ ဒ်န့ၣ်ဒၣ် အတဖျါလၢၤတၢ်ဂီၤဒူၣ်အံၤန့ၣ်, တၢ်ဂီၤနကွၢ်တဖျါလၢၤဘၣ် နာ်က့လၢအဖျါစဲဘၣ်ယၤန့ၣ် အိၣ်တဘ့ၣ်အိၣ်ဃီ, န့ၢ်ဝဲဂီၤမီၢ်တကိး, တဘ့ၣ်မၤသးစဲထီၣ်စဲ, စဲတဂ့ၤဘၣ်တဘ့ၣ်, တၢ်တဘ့ၣ် မတၤတဂၤလဲၤသ့ၣ်ညါဘၣ်, မ့မ့ၢ်လၢ ယတသ့ၣ်ညါနီတဂၤကၢလိာ်ဘၣ်အံၤ, ပမီၢ်တကိးသ့ၣ်, သ့ၣ်ညါနီတဂၤဘၣ်, ဘၣ်ဒီးတဂၤဃီဝဲဒၣ် ကၠီဘီတဲဝဲဂ့ၢ်လၢညါန့ၣ် ယဒုးကွၢ်နၤပှဲၤဘၣ်လံ ပမီၢ်တကိးသ့ၣ်ခဲကီး, ကဲထီၣ်တၢ်အဲၣ်ဘၣ်, တဲလၢညါ နမါအိၣ်ဖျဲၣ်ဖိလၢနလီၢ်ခံန့ၣ် နဘၣ်က့ၤထီၣ်လၢဟံၣ်ထူၣ်မးမ့ၢ်ယါ, တၢ်ပှၤကညီယိ, ဒုၣ်ဒါနီၤ, ဒုၣ်ဒါအါဂၤအမံၤဘၣ်လၢယၤန့ၣ် ယဟဲပှ့ၤဘီၣ်န့ၣ်န့ၣ်, ယတီထီၣ်ဘီၣ်လၢကါပူၤဒီး ယကလဲၤလီၤသၢလီၤမး, ဘျီမီၢ်တပိဟဲလီၤပိာ်ကၠၢဖဲထံလီၤဆူန့ၣ်ဒီး, နမါဟၢဖၢဆါလံတဲဝဲ, အိၣ်ဒီးဟၢဖၢဆါမး ပှၤတ့ၢ်လၢၤဘၣ်ယၤမီၢ်ပိာ်ခိၣ်, ပှၤလဲၤလီၤဆါက့ၤဝဲမး, ယက့ၤထီၣ်ယတချုးန့ၣ်ဒီး, အိၣ်ဖျဲၣ်လိၤ, အိၣ်ဖျဲၣ်လိၤလံ, ဘျီန့ၣ် အဝဲဒၣ် ကၠီဃံၣ် ဘၣ်မကိးထီၣ်ဟံၣ်ထူၣ်လံယၤ, က့ၤထီၣ်လၢဒၢးပူၤန့ၣ် ဘၣ်ထီၣ်လၢဟံၣ်ထူၣ်လိၤ, ဘၣ်ထီၣ်ဟံၣ်ထူၣ်လိၤ, ထီၣ်ဃီဘၣ်အဲၣ်ဘၣ်, အဲၣ်ဝဲလဲၣ်, တပှၤဟးဒုၣ်ဒါ လီၤဖျိးစိၤဘၣ်ဃးယၤန့ၣ်ဂၤလဲၣ်နၤ, ယတဲဒၣ်မး ဘၣ်ထီၣ်ဟံၣ်ထူၣ်ဒီး ဘၣ်ထီၣ်လီၤထွါလိၣ်ဘၣ်မ့ၢ်ဧါ, ပဖိဒီဂၤဒီးအိၣ်လီၤ, မိၣ်သးထံၣ်ဝဲယဲဒီး, မ့ၢ်ဝဲမ့ၢ်ဝဲ, မၤက့ၤထီၣ်ဃီ ဒီးနထီၣ်ဟံၣ်ထူၣ်ယလီၤထီၣ်လၢတၢ်ဒူၣ်ကပၤယါန့ၣ် ပူၤလီၤက့ၤန့ၣ်, တတဲဃီန့ၣ် အဝဲန့ၣ်မ့ၢ်တၢ်မံၤ အမၤဘၣ်ဒီးတၢ်အမံၤကလီလီၤ, မ့မ့ၢ်လၢတဲဒီးဒၢးထူၣ် အဒူၣ်မဲာ်တအိၣ်ဝဲယါနီၤ, နမ့ၢ်ကိးမ့ၢ်ကိးထီၣ်နထီၣ်မ့ၢ်န့ၣ် ဟးက့ၤထီၣ်တခွဲးလီၤလၢဒၢးပူၤန့ၣ်, အဝဲနီၤတဲပဒိၣ်ပ့ၤချုးဘျီဒီး ထီၣ်ဘၣ်ဒီးတၢ်ဟံၣ်ထူၣ်လိၤထံၣ်ဘျီဝဲ, ပှၤလူၤ မ့ၢ်ကန့ၣ် ကၠီသ့ၣ်ဃံၣ်နဖိခံအသၢဂၤန့ၣ် နအိၣ်ဖျဲၣ်လၢတၢ်ဆါဟံၣ်ပှဲၤဂၤလဲၣ်, နီတဂၤဘၣ်, နီတဂၤဘၣ်, အိၣ်ဖျဲၣ်လၢဟံၣ်လီၤ, တညါမး မ့ၢ်ကန့ၣ် နမါန့ၣ် တၢ်အိၣ်ဆူၣ်အိၣ်ချ့ တၢ်နာ်က့လီၤမး, ယမါတၢ်အိၣ်ဆူၣ်အိၣ်ချ့ကနၣ်, နဒ်ကနၣ်တဲတဘူၣ်မး, အဝဲ လၢခါအံၤတဂၤန့ၣ် ကိၢ်ကိၢ်လၢၤလၢၤလၢကအိၣ်ဖျဲၣ်ဖဲဂီၤဖဲဟါအံၤန့ၣ် နကလဲၤ လၢတၢ်ဆါဟံၣ် မ့ၢ်နကအိၣ်ဖျဲၣ်လၢဟံၣ်လဲၣ် တၢ်တဂၤအဲၣ်ဒိးသံကွၢ်ဝဲနၤစဲးဖိ အမဲာ်ချၢဒီး ယကလဲၤလၢတၢ်ဆါဟံၣ်မး, ယဆိကမိၣ်ဒီးအိၣ်ဖျဲၣ်တၢ်ဆါဟံၣ်တဂၤ ယတတဲန့ၣ်အခါဘျီ, မ့မ့ၢ်လၢကသံၣ်သရၣ်အီၤ အဲၣ်ဒိးအိၣ်ဖျဲၣ်ဝဲလၢတၢ်ဆါဟံၣ်ကိးဂၤဒဲးလီၤ. တနံၤတညါ အတဲဝဲသ့ ဖိသၣ်န့ၣ်ဒ်ဒ်န့ၣ် မ့မ့ၢ်တၢ်မ့ၢ်ဒ်သိးလၢဖိသၣ်အီၤ ပှၤဒိၣ်ကွၢ်ဆၢဒိၣ်န့ၣ် မ့ၢ်အိၣ်ဖျဲၣ်ဟံၣ်န့ၣ် လဲၤမၤဘၣ် အမၤသးကိးစဲး, ဘၣ်တဲတၢ်အိၣ်ထံၣ်ခံထံၣ် တၢ်မ့ၢ်ဒ်နဟးဒိတၢ်ဂီၤမူဒီးယၤ ကိးမုၢ်နံၤယဲဘၣ်ဘၣ် နကဘၣ်က့ၤထီၣ်ဟံၣ်ထူၣ်သ့အီၤ. ယတဲတၢ်မုာ်ဘၣ်ပှၤကညီယၤ, လၢအဟံၣ်မးဟံၣ် နဘၣ်ထီၣ်ဟံၣ်ထူၣ်ဘျီယၤန့ၣ် နီတဘျီ, နတဲနသကိးဂၤအံၤ အလီၤမုၢ်နီတဘျုးဂၤလံက့နီၤ, နတဲန့ၣ် အဝဲအံၤ တဲယၤလဲၣ်, အကဲပှၤကညီလၢအဂၢၢ်တဂၤအံၤနီၤ တၢ်မ့ၢ်အသ့အလူၤဝဲတချုးဘၣ်မး, ဒိၣ်ဒိၣ်ဆံးဆံးလီၤ. တမီၢ်လၢပယီၤမုၣ်လူၤဃုက့ၤနၤဒီးဟီၣ်ဒီးယဲလၢ စ့ပူၤလၢဘီကီးပူၤလီၤန့ၣ်, အီၤတုၤလၢနၤန့ၣ် နဃၣ်ဒူၣ်ချၢဘျီန့ၣ် လီၤလီၤ. ပှၤကညီယၤ မ့မ့ၢ်တၢ်မ့ၢ် အ့ၣ်ဆါတကွၢ်လီၢ်ခံလၢၤဘၣ်, တၢ်မ့ၢ်တဘၣ်ဘၣ်န့ၣ်မး, ဒီးဘၣ်မတၤဒ်လၢ နအိးထီၣ်ကွၢ်က့ၤတၢ်ဂီၤတလီၢ်လီၢ် တလီၢ်လီၢ်မကီၢ်လၢ အတဲဝဲ အဲၣ်ဒိးမ့ၢ်သးကွၢ်ထံလီၤန့ၣ်, တိၢ်နီၣ်မဲာ်သၣ်တဘၣ်လၢၤဘၣ်, တိၢ်နီၣ်မဲာ်သၣ်တဘၣ်လၢၤဘၣ်, တၢ်ယံာ်န့ၣ်မး တၢ်ပူၤကွံာ်အနံၣ် 20 ဘျဲၣ်ကတုၤ 30 ဘျဲၣ်, မ့ၢ်ဝဲမ့ၢ်ဝဲ, နသ့ၣ်ဒ်မဲာ်ထံၣ်က့ၤခါ အက့ၤကွဲဒုတအိၣ်လီၤမး, အက့ၤကတဲပကမၤလီၤ. ဒီးဂ့ၤကတၢၢ်ဝဲ ကမၤမ့ၢ်တဂ့ၤဘၣ် နကအဲၣ်လီၤစိၤဝဲသ့ဧါ, ဘၣ်ဒီးဒ်သိးလၢနမါ ပကိးလၢ စီၤဘုခ့မိၢ်န့ၣ် လၢနထံၣ်ဂီၤဒ်ဂီၤ နဘၣ်ဒီးနကကွၢ်ဂ့ၤဒ်ဂီၤလီၤနီၤ, ယကွၢ်တဂ့ၤဘၣ်, မ့ၢ်မလဲၣ်, ယသးတအိၣ်နီတမံၤဘၣ်, ယၤယတဲမးနၤ ယၤပှၤကညီဒိၣ်တၢ်တဂ့ၤဧါ, အမ့ၢ်ပှၤလူၤဆိယၤန့ၣ်, မ့ၢ်ဝဲ အလူၤဆိယၤလဲၣ်, ကလၢအဟံၣ်ယၤနၢ်စိၤလူၤဘျီတၢ်ဘၣ်, မ့ၢ်ဝဲ ယအီၣ်သ့အီၣ်မ့ၤဂ့ၤ, လၢညါခါန့ၣ် မုၢ်နီၤဖိလၢဟဲန့ၣ် ယကဘၣ်ပှ့ၤဒုးအီၣ်တၢ်တအိၣ်ဘျီ အမ့ၢ်အပှ့ၤဒုးအီၣ်ယၤလဲၤလဲၤလီၤ, ဘၣ်မနုၤယတပှ့ၤဒုးအီၣ်သ့ၣ်ညါ, တၢ်ယစ့တအိၣ် တနီၢ်ကီၢ်န့ၣ် တမ့ၢ်လၢပတဲ ကၠီသ့ၣ်ခံအံၤဒ်ဒ်နုၤဘၣ် ဒီပုၢ်ဝဲၢ်နီၤ အဝဲကဲက့ၤတၢ်လဲၤခီဖျိဝဲကီး မ့ၢ် memory တခါနီၤ, ဒီးဘၣ်ဘျီဘျီပတူၢ်လိာ်သးဒီး ပသမူတကိးလီၢ်လံၤဒီး ပမိၣ်သးတဲထီၣ်က့ၤယဲန့ၣ် ပကနၣ်က့ၤအလဲၤက့ၤသး ကဲဒီးတၢ်လဲၤခီဖျိတခါလၢအပူၤကွံာ်, ဘၣ်ဆၣ်ခါန့ၣ် ကၠီသ့ၣ်ခံအဟံၣ်ဖိဃီဖိအိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ, လီၤတံၢ်လီၤဆဲးလံ, ဒီးနတဲတမီၢ်မီၢ်လၢ မုၣ်ကနီၤတဂၤအပၢ်တဲဒၣ်နကနၣ်မုာ်ဘၣ် နကလဲၤမၤဒၢၣ်, နလဲၤပှဲၤဂၤလဲၣ် နတကိးနတဲပျးဘၣ်သ့ၣ်ယၤ, ယကိးခါန့ၣ် ယကိးစီၤဖျိ ပၢ်ယဲနီၤ, ပၢ်ဝဲ, ပၢ်ယဲနီၤ, ဘၣ်ဖဲအဝဲဒၣ် မုၢ်အူဆူၣ်လဲၤလဲၤလၢခါန့ၣ်, အဟံၣ် စီၤဖျိ, အိၣ်ဒံးဒီဒိၣ်ဒံး, နီၣ်က့ၤလၢၤဘၣ် လ့ဟၣ်ဘၣ်ယၤပၢ်ယဲနီၤ, ယဲလဲၤပၢ်ယၤပၢ်ဘၣ်, ဘျုးဂၤညါ, မ့ၢ်ယဲန့ၣ်တကျံးဒ်ယမ့ၢ်နဲၣ်လၢညါ, ဘူၣ်ဒၣ်လဲာ်လဲာ်လီၤ, ယလဲၤဃီဘျီ အဝဲဒၣ်ယထိအိၣ်ဝံၤဘျီဟဲ, နပၢ်န့ၣ်တဲဒၣ်ကနၣ်တမုာ်ဘၣ်, ယကလဲၤဃီထံၣ်, ကွဲးထီၣ်တကိးလဲၤဒီး, တၢ်တဲဝဲအိၣ်ယၤန့ၣ်တကိးအါမးအီၤ, ကိးသၣ်မံၤပှၤကညီအါမး, ဘၣ်လဲၤပလီၢ်ယဲ, ယလဲၤဘျီ, အဖိမုၣ်အသးလၢကစီၤဒုးဟဲအိၣ်ခိးဘၣ်လၢကျဲခိၣ်ထိးန့ၣ်, လၢဘီကီးပူၤလီၤ, လၢဘီကီးန့ၣ်ဒီး, ဟဲခိးဘျီယလဲၤဃီတုၤဒၣ်ဝဲ, ယမၤဒုးကသးကန့ၣ်မး, ဟဲကလဲၤဝဲလီၤ, လဲၤတဂ့ၤတဲဖဲထုးဒၣ်မၤဒီး, မၤလီၤဒီးမဲာ်ထံတဂ့ၤတၢၢ်, ဖးပျဲၢ်ကျိၤမူတၢ်ဂီၤတဂ့ၤတၢၢ် အဝဲ နဖီၣ်နမူခံခူၣ်မးဝဲတံၢ်တံၢ်နီၤ, ဖီၣ်နမူခံခူၣ်တံၢ်တံၢ် ဘၣ်ယၤလၢခံကဲထီၣ်နတၢ်အဲၣ်တီက့ၤနီၤ, ဒီးအကယီၤထီၣ်ဘၣ်ကဟံးမးလၢ, ဟံးဟဲအိၣ်ယၤတုၤလၢဝဲယၤနီၤ, နမၤတၢ်သ့နၤန့ၣ်, အမ့ၢ်အဟဲလူၤယၤလဲၣ်, နဆိလဲၤလူၤလီၤ, အခိၣ်တိန့ၣ်ထံၣ်ယၤ, အဟဲလူၤဆိယၤအံၤန့ၣ် ဒီးတၢ်လၢ ဒီပုၢ်ဝဲၢ်သ့ၣ်ဧၢ ပတိၢ်လီၤက့ၤသးဒီးပတကိးလီၢ်လံၤန့ၣ် ပအဲၣ်ဒိးတဲသ့ၣ်နီၣ်ထီၣ်က့ၤတၢ်လၢအပူၤကွံာ်အပူၤကွံာ်ကန့ၣ်လီၤနီၤ. တမ့ၢ်လၢ အကကဲဘျုးကဲဖှိၣ်တဲလၢကအီၣ်ဘၣ်ဘုဘ့ၣ်ဘုသးတမ့ၢ်ဘၣ် တၢ်မ့ၢ်တၢ်ဒီး ပတၢ်အိၣ်မူန့ၣ် ပမ့ၢ်သ့ၣ်နီၣ်က့ၤတိၢ်က့ၤသးတကိးလီၢ်လံၤန့ၣ် ကိးဂၤဒဲးလီၤ. ယၤမ့ၢ်ဂ့ၤ နၤမ့ၢ်ဂ့ၤ ပကတဲက့ၤတၢ်လၢအပူၤကွံာ် ပကသ့ၣ်နီၣ်က့ၤ တဘျီပလဲၤအီၣ်တကိးတၢ် တဘျီပလဲၤမၤတကိးတၢ်ဖဲန့ၣ်, ဒီးတဘျီပဘၣ်သဂၢၢ်တၢ်ကီတၢ်ခဲဖဲန့ၣ် တဘျီဒီးမုၣ်ကနီၤလူၤပှၤ မ့ၢ်ပလူၤမုၣ်ကနီၤ အလဲၤသးကန့ၣ် ကၠီသ့ၣ်ခံ နီၣ်ထီၣ်ဘၣ်ဝဲဒီး တဲပျးယဆိသးလၢ တကြၢးပာ်ဖျါထီၣ်ဘၣ် ယဆိကမိၣ်သးဒီပုၢ်ဝဲၢ်န့ၣ် အဲၣ်ဒိးသ့ၣ်ညါဝဲတနီၤယ့နီၤ. ပသ့ၣ်ညါ ယၤမးယသ့ၣ်ညါတလၢာ်ဘၣ် အဃိသတးန့ၣ် ယသးမုာ်လံသ့ၣ်ညါလၢမီၢ်န့ၣ် ယတဲလီၤ ယတဲဖဲလီၤမၢ်ဖဲလီၤ. မ့မ့ၢ်လၢအဝဲဒၣ်ဒ်သိးလၢယပုၢ်ဒ့ဂၤအံၤ ကတဲလဲၣ် အဝဲဒၣ်န့ၣ် မဲာ်တွဲထီၣ်တၢ်မူဒီးကန့ၢ်တခွဲးညါ, လၢယထံၣ်န့ၣ် ကန့ၢ်တခွဲးညါတၢ်မူန့ၣ်, အဝဲ လၢညါခါထံၣ်ဝဲဒီး မုၣ်နီၢ်ဖိဂၤခါန့ၣ် တဲလၢအမါမးဒီး အအဲၣ်ဝဲလံမး, တချုးလၢအဲၣ်ခါန့ၣ် ဟဲက့ၤကိးန့ၣ် လၢမူခိၣ်ကၠူမူကျီၢ်န့ၣ် ဟဲက့ၤတၢ်ဂၢၢ်ဒီး တၢ်မ့ၢ်နီၢ်ဖီဟုတံၢ်ယါ, ဖီဟုလၢဝဲ, အတၢ်နီၢ်ဒိၣ် အတၢ်နီၢ်တုၤဝဲဒီး နီၢ်ဒိၣ်နီၢ်ထီဒ်သိးလီၤယါ, ဒ်သိးယါလံလီၤ, တမ့ၢ်တဲလိာ်နသုခံဂၤတၢ် နဒိၣ်တၢ် ဒိၣ်တၢ်ဂ့ၤယဲၢ်န့ၣ် ပှၤဒိၣ်တၢ်ဒ်သိးမုၣ်ကနီၤအါလၢလူၤလံနီၤ ဒီးတမ့ၢ်တဂ့ၤတကြွးလၢညါ မုၣ်ကနီၤဖိလၢထံၣ်န့ၣ် က့ၤတုၤလၢဒီးန့ၣ် အဲၣ်ဆါလီၤဆံၣ်ဆါလီၤဘျုးသီအံၤ, တၢ်ဆိကမိၣ်အါဂ့ၤ, ဆိကမိၣ်တၢ်, ပှဲၤန့ၣ်ဘါလံ, မ့ၢ်တဲအါန့ၣ်ကထီ, ကထီ, ကထီထီၣ်, ဘါလံ, တဲမ့ၢ်လၢသရၣ်မုၣ်ဘီၣ်ဘီၣ်ဖိဂၤန့ၣ် နကွၢ်ဒီး အလီၤအဲၣ်နီၤနတဲ တၢ်တဲ ပကတဲလၢမ့ၢ်တဲလၢတၢ်တဲန့ၣ် ပှၤတဲဒၣ်ပမ့ၢ်ကွၢ်ဒီး မ့ၢ်က့မ့ၢ်အိၣ်ကပှ့ၤန့ၢ်ညီသွါလဲၣ်, မ့ၢ်ပှ့ၤန့ၢ်မ့ၢ်ခံဂၤသၢဂၤ က့မ့ၢ်အိၣ်န့ၣ်ကပှ့ၤန့ၢ်ညီသွါလီၤ, ပှ့ၤန့ၢ်မ့ၢ်ပှ့ၤန့ၢ်ယၤ, ဘၣ်က့ၤခွံဂၤဒီး ဘုခ့မိၢ်တၢ်ဝံၤမး, ပတဲန့ၣ်ကီၢ်ကးဃီ, ယမါန့ၣ်အသးဂ့ၤလီၤ တဲအါနီတမံၤဘၣ်, တမ့ၢ်သးတဲဝဲနမ့ၢ်မၤသးယါန့ၣ်ဃီဒီး တဲဝဲဟးက့ၤကိးဃီခံဂၤသၢဂၤတဲအါနၤဝဲတဲ မၤနကတဲကျဲၤအဲၣ်ဘၣ်ဃဲတဘ့ၣ်တဲဝဲဒၣ်, မ့ၢ်ပှၤတၢ်မၤကမၤနၤလီၤတဲကိးဂီၢ်ဒ်, ယမါတဲစံးတံၢ်ယဲ, နတဲနတကိးဂၤအံၤ ခါခါအံၤ အတၢ်အဲၣ်တီအိၣ်ဒံးဧါ, အိၣ်လၢအသီဂၤ, အိၣ်လၢအသီဂၤလံနီၤ, အအိၣ်ဟံၣ်လ့ပူၤလၢအံၤ, အတၢ် အအဲၣ်ဝဲဒၣ် အအိၣ်လၢလၢ်ပၤ, အအိၣ်လၢယီၤပိၢ်န့ၣ်, ခါခါအံၤန့ၣ်, ခါခါအံၤန့ၣ်, နူၢ်ဘူး, နူၢ်ဘူးဝဲနီၤ တဲလၢယီၤပိၢ် တပျၢ်ဆီမ့ၢ်, အလဲၤလၢလီၤမ့ၢ်ခါအံၤ, က့ၤလီၤမၤတပှဲၤဖိ, က့ၤလီၤမၤဘူၣ်တပှဲၤနီၤ အဖိထီၣ်တပှဲၤနီၤ တၢ်တဂၤမ့ၢ်နဖိဝဲတဂၤခံဂၤလံက့ၤ, တမုၢ်တကိးန့ၣ် ပီၣ်လီၤခံလၢယတဲနၤ, အဝဲဒၣ် ပှၤဂ့ၤကတၢၢ်ယၤလီၤ အတဲဝဲန့ၣ်လၢအီၣ်ကွဲလၢ အီၣ်မိၢ်အီၣ်ဘှီအီၣ်ကွဲန့ၣ် အီၣ်ကိးမံၤ ယၤတဂၤလၢအီၣ်တၢ်နီတမံၤဘၣ်. ပှၤကျါန့ၣ်လီၤအဲၣ်ကတၢၢ်လီၤ, တၢ်မ့ၢ်တၢ်ဘၣ်လဲၤမံလၢလိၤဘၣ်, ဘၣ်လဲၤမံလၢပျံၤရူမးမး, ပျံၤရူမးမး, အဝဲလၢညါမ့ၢ်တဲဒ်သိးပုၢ်ဒ့ဂၤဒီး ကတဲလၢနီၤ အဝဲ အတဲဝဲကဲပှၤကညီလၢအနၢ်လိၤအံၤ, အနၢ်လိၤအံၤနမ့ၢ်ဒၣ်ဒီး အဝဲဒၣ်ပမ့ၢ်တဲလၢယိၤတၢ်တဲဝဲဒီး ပတဲလၢအဝဲဒၣ်နံၣ်စးနၢ်ကျဲအံၤနီၤ မ့ၢ်တဲလၢအပီၣ်လီၤခံ နတဲတအီၣ်အီနီတမံၤဘၣ် လၢညါဘံတၢ်ဘံအီၣ်နီတမံၤဘၣ်, ပှၤကျါန့ၣ် မ့ၢ်တၢ်မ့ၢ်ဆီဒံၣ်ချံန့ၣ် တဖျၢၣ်ယၤလီၤပှၤကျါန့ၣ်, မ့ၢ်တၢ်မ့ၢ်အဘူၣ်စိးဝဲပှၤဂၤယဲ ညါပှၤန့ၣ်ပှၤဂၤကတၢၢ် ဆီဒံၣ်ချံယၤလီၤ, အဝဲပီၣ်လီၤခံလၢညါ အဃိတဂၤဒ် မ့ၢ်လၢတၢ်ဆၢကတီၢ်မ့ၢ်အိၣ် အကဲတကိးလၢအဲၣ်ဒိၣ်ကတၢၢ်တဂၤယဲလီၤ, အဝဲန့ၣ်ကဲဒၣ် အအိၣ်ဒၣ်လၢမဲာ်သဝီပၤနီၤ, လၢန့ၣ် အဝဲန့ၣ်တကိးလၢအဲၣ်ဒိၣ်ကတၢၢ် အဝဲန့ၣ်မဲာ်ထံၣ်ယၤဒီး လီၤ အခါန့ၣ်မၤက့ၤပှဲၤဘ့ၣ်လီၤကစၢ်, အဝဲဒၣ်လီၤတံၢ်ဝဲဒီး အဝဲန့ၣ်အပြီယဲဝဲဒီး ယဲဒၣ်ယသးမုာ်လံ ဘၣ်ဃးလၢကၠီဘီ တဲပျးတၢ်ညိၣ်ဆိကမိၣ်သးတဲလိာ်ကွဲဝဲဒီး ယဟဲထံၣ်က့ၤတၢ်ဂီၤလၢ နတကိးလီၢ်လံၤတဂၤဒၢး နတကိးလၢနဒိၣ်ထီၣ်သီဟးဘၣ်တကိး, ယသးမုာ် ကၠီဘီတကးကီၢ်ဘၣ် ခီပညီကၠီဘီတဲတၢ်မ့ၢ်တၢ်တီလီၤ. အခါဖဲန့ၣ်အခါ အဝဲဒၣ် အိၣ်ခိးဒ့ၣ်စီၤဘီမၢ်ထံးဝဲဝဲယၤ တထံၣ်ဘၣ်ဝဲန့ၣ် အသ့ၣ်ညါဝဲ, နသ့ၣ်ပအိၣ်တၢ်မၤတဂၤလိၣ်ဂၤလိၣ်ယဲန့ၣ်, အဝဲအအိၣ်လီၤဆီယအိၣ်လီၤဆီ, အသ့ၣ်ညါကၢ ပှၤဝဲန့ၣ် မၤဂၤလံတဲဝဲ လ့ၣ်ဂၤလၢကဘၣ်ဆွဲဃာ်အနသံနကစၢ်ဝဲတဲစိၤဒ်ယၤ, နတဲဒၣ်လၢညါ ကတဲနီၤ တမ့ၢ်ပကတဲယဲလဲၣ် ပတဲလိာ်ခိၣ်လိာ်ကွဲဒီးဝဲလီၤနီၤ, ပဒိၣ်သီခါဒီး ပှၤတဲဒၣ် ကိးဂၤဒဲးနီၤ ဖိသၣ်ခွါဂၤန့ၣ် အီၣ်လဲၣ်အီၣ်လဲၣ်လဲၣ်ယၤန့ၣ်လီၤဝဲတဲ, တမ့ၢ်လၢတၢ်ဂၢၢ်တၢ်ကျၢၤအိၣ်နီတဂၤဘၣ်, လီၢ်ခံကတၢၢ်န့ၣ်နီၤ ဒီးအိၣ်အဂၤ 100 အဝဲဒၣ်နဟးပီၣ်လီၤခံလၢပိာ်မုၣ်အဂၤ 100 တဲဒိယၤ, အလီၢ်ခံကတၢၢ်န့ၣ် မါတဂၤဝၤတဂၤလီၤ, လီၤတံၢ်, လီၢ်ခံကတၢၢ်န့ၣ် ပှၤတဲ ယိၤ, အခီပညီန့ၣ် နၤန့ၣ်ဖးတီညါ, ယတဲလိၤလိၤနီၤ နဖးတီဒီး တၢ်ပိာ်မုၣ်ခွါခါအံၤဂၤညါ, နကမံတီ နဟးတကၠိတလီၢ်န့ၣ် နဘၣ်ယိၣ် နက့ အိၣ်ဒီးမးမးလီၤ. အဃိန့ၣ် နကလဲၤတၢ်တပူၤမ့ၢ်တဟ့ၣ်နၤခွဲးဘၣ်န့ၣ် တလဲၤဘၣ်. အဝဲမ့ၢ်ဝၤတဂၤလၢ ဒိကနၣ်လိာ်သးဒီး မၤကလုၢ်တၢ်ပိာ်မုၣ်ဃီန့ၣ် အဂံၢ်စၢ်ဘါစၢ်, ဒီးမ့ၢ်အိၣ်ဒီးမိၢ်ဒံၣ်မိၢ်ဒၢန့ၣ် တၢ်ဆိကမိၣ်ကအါအဃိန့ၣ် ကၠီသ့ၣ်ဂံၢ်မ့ၢ်ပှၤလၢ လီၤကွၢ်လိၤနီၤ ဒီပုၢ်ဝဲၢ်သ့ၣ်. Okay ပတတဲအါလၢၤဘၣ်. အဃိသတးန့ၣ် ပစံးဘျုးဒီပုၢ်ဝဲၢ်မူကိးကိးဒံကိးဂၤဒဲးလၢ ပိာ်ထွဲပ YouTube channel နီၤ, အသးခုဒိၣ်မးဒီး တနံၤညါဃီဒီး ပဟဲဆ့ၣ်နီၤလံဒီး ပအဲၣ်ဒိးတဲဂုာ်မူကိးဒၣ်တမံၤမံၤက့ၤနီၤ, ဘၣ်ဃးလၢ တၢ်တဲလိာ်ခိၣ်လိာ်ကွဲမ့ၢ် သုကနၣ်မုာ်တမုာ်သ့ၣ်ညါဘၣ်ဒၣ် ဘၣ် ပဟဲဟံးန့ၢ်တၢ်မ့ၢ်တၢ်တီ ပဟဲက့ၤတဲလိာ်ကွဲက့ၤ န့ၣ်ဟီ. တၢ်မ့ၢ်ယတကိးန့ၣ် အတဲဒၣ်တအဲၣ်သ့ဘၣ်, အတဲလိာ်ခိၣ်တကွဲးဒၣ်တအဲၣ်သ့. ကၠီတဲကိးဝဲ เอาความจริงมาพูดเล่น အဃိသတးန့ၣ် မ့ၢ်တၢ်လၢအဂ့ၤတမံၤယဲ ကစံးပူၤဝဲ လၢပှဲၤဒီးတၢ်ယူးယီၣ်ပာ်ကဲဘၣ် ဒီပုၢ်ဝဲၢ်တမူတကိးလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.